ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January 28 သီနီၤ 2024 နံၣ်အနံၤ ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤနီၤ. ဒီးတနံၤညါအံၤ ကတဲပၠးဒီးတၢ်ကစီၣ်လၢသုးက့သၢလီၢ်ကဝီၤနီၤ ဖဲမိၢ်ဝ့ၢ်နီၤ ဒုၣ်ဒါသုးကျိၤသ့ၣ်တဖၣ်န့ၣ် ဟဲထီၣ်ဝဲဒၣ် ဘၣ်တိသဂၢၢ်ဝဲဒၣ်ပဝဲဒၣ် KNLA ကညီဒီကလုာ်သုးမုၢ်ဒိၣ်သုးပာ်ဖှိၣ်တဖၣ် နုာ်လီၤခးဝဲဒၣ်ဒီး သ့ၣ်ညါဘၣ်လၢဒုၣ်ဒါသုးမီၤစိရိၤန့ၣ် သံဝဲဒၣ် 72 ဂၤ ဘၣ်ဒိဒံးဝဲဒၣ် 78 ဂၤ တၢ်ကစီၣ်ပာ်ဖျါနီၤ. ဒီးလၢသုးက့လွံၢ်လီၢ်ကဝီၤန့ၣ် ပဝဲဒၣ် KTLA နီၤ ကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ်ဒီး PDF ဖိသ့ၣ်တဖၣ်န့ၣ် ဘၣ်တိသဂၢၢ်ဒီးဒုၣ်ဒါသုးမီၤစိရိၤတၢ်ဒုးကဲထီၣ်ဝဲဒၣ်နွံဘျီတၢ်, ဒုၣ်ဒါသုးမီၤစိရိၤသံဝဲဒၣ် 12 ဂၤနီၤ ဘၣ်ဒိဝဲ 17 ဂၤ တၢ်ကစီၣ်ပာ်ဖျါတခါနီၤ. သုးက့ဃုနီၤ ဖဲကီးတရံး တၢ်ဒုးကဲထီၣ်ဝဲဆူၣ်နီၤ ဒုၣ်ဒါသုးမီၤစိရိၤန့ၣ် ခဲန့ၣ် မၤအါထီၣ်ဝဲဒၣ် အသုးဂံၢ်ဘါနီၤ အသုးစ့ၢ်ကီးဟဲထီၣ်ဒီး ဟဲထီၣ်လၢဖၣ်အၣ်တပၤန့ၣ် ဟဲထီၣ်ဝဲကါခိၣ် 10 နီၤ တၢ်ကစီၣ်ပာ်ဖျါနီၤ. မ့ၢ်ဝဲတၢ်ကစီၣ်သ့ၣ်တဖၣ်န့ၣ်လီၤနီၤ. ကတဲဆိလၢသုးက့သၢလီၢ်ကဝီၤနီၤ ပဝဲဒၣ်သုးက့သၢလီၢ်ကဝီၤနီၤ ဖဲမိၢ်ဝ့ၢ်နီၤ ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်သ့ၣ်တဖၣ်န့ၣ်နီၤ ဘၣ်တိသဂၢၢ်ဝဲဒၣ်ဒီးပဝဲဒၣ် KNLA ကညီဒီကလုာ်သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ် အဃိဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 72 ဂၤနီၤ အိၣ်ဝဲဒၣ်နီၤ ပှၤလၢအသံအကျါန့ၣ် အါတက့ၢ်န့ၣ် မ့ၢ်ဝဲဒၣ်လၢသုးလၢ civil engineer နီၤ သုးလၢအကဲဝဲဒၣ် သုးလၢပှၤပျ့ၢ်ကါပျ့ၢ်ဖီပျ့ၢ် စဲးဖီကဟၣ်သ့ၣ်တဖၣ်မးနီၤ ဒီးဝဲဒၣ် အဝဲဒၣ် ယဲနီၤ ဒီးပလံၤသ့ၣ်တဖၣ်န့ၣ် တၢ်အါကတၢၢ်မးနီၤ ပှၤသံ 72 ဂၤအကျါန့ၣ် ခဲအံၤဒုၣ်ဒါသုးမီၤစိရိၤန့ၣ် ဒ်သိးလၢ ပှၤတဲမးနီၤ အသုးန့ၣ် ဂံၢ်ဘါဒိၣ်ဘါန့ၣ် အဝဲကိးက့ၤဝဲလၢတဲ သုး engineer လၢအဝဲဒၣ်သုးလၢပှၤပျ့ၢ်စဲးပျ့ၢ်ဖီပျ့ၢ်ကါသ့ၣ်တဖၣ်န့ၣ်မးနီၤ ဒီးယဲမးနီၤ ပဝဲအါသ့ၣ်တဖၣ်န့ၣ် ပှၤကျါန့ၣ် ဟဲတၢ်မဲာ်ညါလီၤဒုး ဘၣ်တိသဂၢၢ်ဝဲဒၣ်ဒီး တၢ်ပၢဆှၢကရူၢ်ဒုးသံဝဲဒၣ်လီၤတဃာ်နီၤ. အန့ၣ်မးခဲအံၤန့ၣ် ဖဲပကိနီၤ ဖဲဝဲဒၣ် ပကိကီၢ်ဒိၣ်မးနီၤ ဖဲဝဲဒၣ်သုးက့သၢလီၢ်ကဝီၤဖဲန့ၣ် သုးက့ခံလီၢ်ကဝီၤသ့ၣ်တဖၣ်န့ၣ် ခဲအံၤန့ၣ် ထၢဝဲဒၣ် ပြည်သူ့စစ် မးနီၤ တၢ်ကစီၣ်ပာ်ဖျါန့ၣ် ဃ့ဝဲဒၣ်အဒိၣ်ဒိၣ်ထၢလီၤ. မ့ၢ် ပြည်သူ့စစ် ပတီၢ်လီၤဒုး တလိၣ်တဲဘၣ်နီၤ ဟဲလၢဝဲဒၣ် civil engineer ဂ့ၤ ဟဲဒီးလၢတဲ အဝဲယဲဂ့ၤန့ၣ် မ့ၢ်သံထဲ မ့ၢ် ပြည်သူ့စစ် ပတီၢ်လီၤဒုး ပှၤယါန့ၣ်သံဒုး သုးဖိသုးမါဒုးကအိၣ်မုာ်ကမဲ ဒီဒူၣ်ထၢလီၤနီၤ. ပကိကီၢ်ဒိၣ်နီၤ ဖဲလၢဒိၣ်ကီၢ်ဆၣ်ဖဲမိၢ်ဝ့ၢ်နီၤ ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်ဒီးနီၤ ဘၣ်တိသဂၢၢ်ဝဲဒၣ်ပဝဲဒၣ် KNLA နီၤ ကညီဒီကလုာ်သုးမုၢ်ဒိၣ်အသုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤခးဝဲဒၣ်ဒီး ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ် 72 ဂၤနီၤ. ပှၤသံအကျါန့ၣ် အါတက့ၢ်န့ၣ်မ့ၢ်ဝဲဒၣ်လၢတဲ သုးဖိလၢအဝဲဒၣ် engineer ဝဲဒၣ်သုးသ့ၣ်တဖၣ်မးနီၤ ယိၤသုးပလံၤသ့ၣ်တဖၣ်န့ၣ်လီၤနီၤ. သုးပလံၤတဖၣ်အိၣ်ဝဲဒၣ်အဂ့ၢ်န့ၣ် မ့ၢ်ဝဲဒၣ်လၢ KNLA နီၤ လၢခၢၣ်သး ထုးထီၣ်ရၤလီၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါအပူၤကွံာ်လါ January 22 သီနီၤ ဖဲဂီၤခီ 5 နၣ်ရံၣ်တခီ တုၤလၢဝဲဒၣ်မုၢ်ဟါလီၤ 5 နၣ်ရံၣ် လါ January အဂီၤခီ 5 နၣ်ရံၣ်တခီ တုၤလၢဝဲဒၣ်မုၢ်ဟါလီၤ 5 နၣ်ရံၣ်တခီနီၤ. တၢ်ဒုးန့ၣ်စးထီၣ်လၢလါ January 22 သီခါန့ၣ် လၢဂီၤခီ 5 နၣ်ရံၣ်နီၤ တုၤလၢ 5 နၣ်ရံၣ်တခီမး တုၤလၢမုၢ်ဟါလီၤ 5 နၣ်ရံၣ်တခီ ဒီးတနံၤကျၢၤမးနီၤ. တၢ်ဒုးကဲထီၣ်အဃိန့ၣ် ပဝဲဒၣ်ကမျၢၢ် ကညီဒီကလုာ်သုးမုၢ်ဒိၣ်နီၤ ဖဲချၢဃံထူကီၢ်ရ့ၣ် ဒီးသုးက့သၢ စုဒုၣ်စုတီၤဖီလာ်မ့ၢ်အသုးရ့ၣ် သုးဒ့မ့ၢ်ဝဲဒၣ်လၢသုးရ့ၣ်ဃိးနီၤ. သုးရ့ၣ်ဃိးလီၢ်ကဝီၤမ့ၢ်ဖဲမိၢ်ကီၢ်ဆၣ်နီၤ. တၢ်လီၢ်န့ၣ် ကိးဝဲလၢအကၠၣ်အ့သဝီနီၤ. ဒုၣ်ဒါသုးမီၤစိရိၤန့ၣ် ဟဲထီၣ်တုၤဖဲတၢ်လီၢ်ဝဲန့ၣ် ပှၤနုာ်လီၤခးဖဲန့ၣ်အဃိဒီး ဒုၣ်ဒါသုးမီၤစိရိၤပှၤသုးဖိန့ၣ် သံဝဲဒၣ် 72 ဂၤဒီး ဘၣ်ဒိဝဲဒၣ် 78 ဂၤ အိၣ်ဝဲဒၣ်အဂ့ၢ်န့ၣ်နီၤ. ပှၤလၢအသံသ့ၣ်တဖၣ်န့ၣ် အါတက့ၢ်န့ၣ် မ့ၢ်ဝဲဒၣ်လၢ သုးဖိလၢအကဲဝဲ civil engineer မးနီၤ လၢသုးလၢ သုးဖိလၢအပျ့ၢ်ကါပျ့ၢ်ဖီပျ့ၢ်စဲးဖီကဟၣ်သ့ၣ်တဖၣ်မးနီၤ. ဒီးအဝဲဒၣ်သုးပလံၤသ့ၣ်တဖၣ်န့ၣ်လီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢ KNLA မးနီၤ ပဝဲဒၣ်ကညီထူၣ်ဖျဲးသုးမုၢ်ဒိၣ် တီခိၣ်ရိၣ်မဲဝဲဒၣ်ဒီးနီၤ ဒီးပာ်ဖှိၣ်မၤသကိးဝဲဒၣ်သုးပာ်ဖှိၣ်ဖဲအဝဲဒၣ် ရိမးသုးပာ်ဖှိၣ်နီၤ ရိမးမိၢ်သုးပာ်ဖှိၣ်သုးကျိၤသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ် လဲၤနုာ်လီၤခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. တၢ်ဒုးန့ၣ်စးထီၣ်ကဲထီၣ်လၢ 22 သီလံမးနီၤ. 22 သီ ခဲအံၤတနံၤညါန့ၣ် 28 သီ အိၣ်တဘျုးသီလံနီၤ တၢ်ကစီၣ်ပာ်ဖျါတခါန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒိၣ်ဒိၣ်ထၢလီၤနီၤ. ကန့ၣ်အဃိန့ၣ် သုးက့သၢလီၢ်ကဝီၤန့ၣ် အဝဲဒၣ်အါကိးဝဲအါလၢကဘီယူၤမးနီၤ. ကဘီယူၤန့ၣ် ဟဲခးလီၤတၢ်ခးလီၤကၠိဒီးကျိဖးဒိၣ် ပှၤသံပှၤဆါ ပှၤဘၣ်ဒိဘၣ်ထံးအိၣ်ကိးမုၢ်နံၤလီၤနီၤ. တၢ်မၤလၢပှၤခးလၢသုးကျိၤထီၣ်ပှၤခး separate အီၤန့ၣ် တၢ်ကစီၣ်တပာ်ဖျါ ပာ်ဖျါခဲလၢာ်နီၤ. တၢ်သံဝဲဒီဒူၣ်ဒီထၢညါ 72 ဂၤတစှၤဘၣ်နီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဒီးယတဲလၢသုးက့သၢလီၢ်ကဝီၤတၢ်ဒုးကစီၣ်ဘျီ ယကတဲဒၣ်လၢသုးက့လွံၢ်နီၤ. သုးက့လွံၢ်တၢ်ကစီၣ်တခါမ့ၢ်ဝဲဒၣ်လၢ sorry ပှၤမ့ၢ်ချံကွၢ်ဒီး တိၤလၢထံတကးလၢနီၤ. အဝဲ KTLA နီၤ, KTLA အတၢ်ဒုးကစီၣ်ပၢၢ်ထီၣ်ဖဲနီၤ လၢအပူၤတ့ၢ်ဝဲန့ၣ် အဝဲသ့ၣ်န့ၣ် တၢ်ဒုးကစီၣ်လီၤမၢ်ယဲနီၤ. ဒီးအကစၢ်အဲၣ်ဒိးလဲၤဒုးတၢ်ဘၣ်ဆၣ်န့ၣ် လဲၤဝဲတပၢၢ်ဘၣ်န့ၣ် ဒ်သိးတၢ်ကစီၣ်ပာ်ဖျါနီၤ. ဒ်သိးပှၤထီၣ်သ့န့ၢ်ဝဲမၤသုးက့လွံၢ်လီၢ်ကဝီၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ကလဲၤထီၣ်ဝဲယဘၣ်ဆၣ်န့ၣ် လဲၤဝဲ လဲၤတိတပၢၢ်ဘၣ်နီၤ မ့ၢ်လဲၤနၤဝဲဒၣ် KNLA တၢ်ကခးဆိအီၤလဲၣ် ကန့ၣ်ဃိန့ၣ် အဝဲန့ၣ်ကမၤသကိးဝဲဒၣ်ဒီး PDF force လၢကစၢ်မူကစၢ်တကိးဘၣ်နီၤ လၢမဟာမိတ် သိၣ်မှံၤသုးပာ်ဖှိၣ်သ့ၣ်တဖၣ်လဲၤ အဝဲန့ၣ်ဒုးဝဲဒၣ်လၢ အဝဲဒၣ် တၢ်လီၢ်လီၤဆီဆီဒၣ်မးနီၤ. တၢ်လီၢ်ဃီန့ၣ် ဖဲတနီသရံၣ်ဝ့ၢ်မးနီၤ, တနီသရံၣ်ဝ့ၢ် အဝဲလီၢ်ကဝီၤန့ၣ်နီၤ, KTLA သုးမုၢ်ဒိၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအသုးပာ်ဖှိၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 12 ဂၤနီၤ, ဘၣ်ဒိဝဲ 17 ဂၤ တၢ်ကစီၣ်ပာ်ဖျါနီၤ. ပဝဲဒၣ်တနီသရံၣ်ကီၢ်ဒိၣ်နီၤ, ဒီးဘျံးကီၢ်ရ့ၣ် ဘျံးကီၢ်ရ့ၣ် ဖဲတနီသရံၣ်ဝ့ၢ် လီၢ်ကဝီၤကိးပူၤန့ၣ်နီၤ, တၢ်ဒုးကဲထီၣ်ဝဲဒၣ်နွံဘျီဒီးနီၤ, နွံဘျီကတီၢ်ကိးန့ၣ် ဒုၣ်ဒါသုးမီၤစိရိၤသံဝဲ 12 ဂၤနီၤ, ဘၣ်ဒိဝဲ 17 ဂၤအိၣ်ဒီးန့ၣ် မ့ၢ်ဝဲဒၣ်လၢ People Defense Organization တနင်္သာရီ Division နီၤ, စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. စးထီၣ်လၢလါ January 15 သီ ဂီၤခီ 5 နၣ်ရံၣ် မံးနံး 50 တုၤလၢ အဝဲဒၣ်မုၢ်ဟါလီၤခီ 9 နၣ်ရံၣ်အဆၢကတီၢ်နီၤ, ဖဲတနီသရံၣ်ကီၢ်ဆၣ်အကိးပူၤဖဲ ညောင်ပင်ကွင်းသဝီနီၤ, ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢ ခီၣ်ချ့သုးရ့ၣ် 561 နီၤ, အိၣ်ဆီလီၤသးတၢ်လီၢ်တတီၤန့ၣ် ပဝဲဒၣ်ကမျၢၢ်တၢ်တီသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်မ့ၢ်ဝဲဒၣ်လၢသုးကျိၤ 1 နီၤ, လဲၤနုာ်လီၤခးဖဲ ညောင်ပင်ကွင်းသဝီ တိၤနီၤ, တၢ်ဘၣ်တိသဂၢၢ်လိာ်သးဖဲန့ၣ် တၢ်ဒုးကဲထီၣ်ဝဲဒၣ်တၢ်ခးလိာ်သးခံခီခံဘၣ် တံာ်တာ်ဝဲဒၣ် 2 နၣ်ရံၣ်, sorry, တၢ်ဒုးကဲထီၣ်ဝဲန့ၣ် အိၣ်ဝဲဒၣ် 3 နၣ်ရံၣ်ညါန့ၣ်လီၤနီၤ. တၢ်ဒုးကဲထီၣ်ဝဲ 3 နၣ်ရံၣ်ကတီၢ်ကိးပူၤအံၤန့ၣ် ဒုၣ်ဒါသုးမီၤစိရိၤဘၣ်န့ၣ် သ့ၣ်ညါဝဲလၢသံဝဲခံဂၤနီၤ, ဘၣ်ဒိဝဲခံဂၤအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢလါ January 24 သီ ဂီၤခီ 12 နၣ်ရံၣ် မံးနံး 30 အဆၢကတီၢ်န့ၣ်နီၤ, တုၤလၢမုၢ်နၤခီ 12 နၣ်ရံၣ်နီၤ, ဂီၤခီ 11 နၣ်ရံၣ် မံးနံး 30 တုၤလၢ 12 နၣ်ရံၣ်, တၢ်ဒုးကဲထီၣ်ဝဲတခီနၣ်ရံၣ်မးနီၤ, ဖဲညောင်ပင်ကွင်း, ညောင်ပင်ကွင်းလၢမုၢ်ထီၣ်တကပၤဒီး ကးဝဲဒၣ်အရှေ့ကမ်းကျေးရွာနီၤ, ဖဲန့ၣ်အိၣ်ဝဲဒၣ်တၢ်သိၣ်လိကၠိတဖျၢၣ်နီၤ, ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်တီၤန့ၣ်နီၤ, ပဝဲဒၣ်ကမျၢၢ်တၢ်တီသုးမုၢ်ဒိၣ်သုးကျိၤ 1 ဒီး ပဝဲဒၣ် KTLA နီၤ, ကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ်တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ခံဂၤနီၤ, ဘၣ်ဒိဝဲခံဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်န့ၣ် ပဝဲဒၣ်တၢ်ပၢဆှၢကရူၢ်တကပၤဒီး တၢ်ဘၣ်ဒိဘၣ်ထံးအိၣ်ဝဲတဂၤလၢ တၢ်ဘၣ်ယိၣ်တအိၣ်လၢၤဘၣ်နီၤ, ဘၣ်တပျံၤတပျၢ်ဝဲမးနီၤ, အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢလါ January 25 သီ ဂီၤခီ 6 နၣ်ရံၣ် 25 မံးနံးအဆၢကတီၢ်တုၤလၢ 6 နၣ်ရံၣ် 42 မံးနံးအဆၢကတီၢ်န့ၣ် တၢ်ဒုးကဲထီၣ်ဖဲန့ၣ်တဘျီဒီးနီၤ, ဖဲဂီၤခီ 11 နၣ်ရံၣ် မံးနံး 20 တုၤလၢ 11 နၣ်ရံၣ် 45 မံးနံးအဆၢကတီၢ်န့ၣ် တၢ်ဒုးကဲထီၣ်ဒီးတဘျီနီၤ, ဖဲတနီသရံၣ်ကီၢ်ဆၣ်နီၤ, တၢ်လီၢ်န့ၣ်ကွဲးလၢ ထိးမခၣ်သဝီအဂီၢ်ထံးနီၤ, တၢ်လံနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤ အသုးကလၢၤန့ၣ်မ့ၢ်ဝဲဒၣ်လၢ 561 နီၤ, 561, 432 ဒီး 101 နီၤ, ဝဲနီၤဝဲနီၤ, ဒီးနီၤ ပျူစောထီးသုးကျိၤသ့ၣ်တဖၣ် အိၣ်ဆီလီၤသးတၢ်လီၢ်န့ၣ်မး, ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သုးကျိၤ 1 နီၤ, ဒီးနီၤဝဲဒၣ် သုးကျိၤ 1 နီၤ, ဒီး KTLA ကီၢ်သူလ့ၤသုးမုၢ်ဒိၣ်ဒီး သုးသိၣ်မှံၤသုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိးလဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤတၢ်လီၢ်တတီၤန့ၣ်, ဒုၣ်ဒါသုးမီၤစိရိၤန့ၣ်သံဝဲဒၣ်နွံဂၤနီၤ, ဘၣ်ဒိဝဲ 13 ဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိး လၢလါ January 26 သီ ဂီၤခီ 2 နၣ်ရံၣ် မံးနံး 30 တုၤလၢ 2 နၣ်ရံၣ် မံးနံး 50 အဆၢကတီၢ်န့ၣ် ဖဲတနီသရံၣ်ကီၢ်ဆၣ်ကိးပူၤဖဲထိၣ်တီၣ် သဝီဂီၤထံးနာ်က့န့ၣ် ဒုၣ်ဒါသုးမီၤစိရိၤသုးဒီး ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ် သုးကျိၤ 1 သ့ၣ်တဖၣ်လဲၤနုာ်လီၤခးဒီးဖဲန့ၣ်ဃီဒီး သုးပာ်ဖှိၣ်န့ၣ် ပၣ်ဃုာ်ခဲလၢာ်မးဒီး KTLA အဝဲဒၣ်ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဖဲန့ၣ် တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် သံဒီးဖဲန့ၣ်တဂၤနီၤ အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့မ့ၢ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် အသုးကျိၤ 1 န့ၣ် အဝဲဒၣ်အိၣ်ဝဲဒၣ်လၢ NUG အပဒိၣ်စုဒုၣ်စုတီၤဖီလာ်နီၤ, အိၣ်ဝဲဒၣ်လၢတၢ် အပဒိၣ်နီၤ မ့ၢ်ဝဲလၢ ကာကွယ်ရေးဝန်ကြီးဌာန မ့ၢ်လၢတၢ်ဒီသဒၢ အဝဲဒၣ်အဝဲၤကျိၤစုဒုၣ်စုတီၤဖီလာ်နီၤ, ကမျၢၢ်တၢ်ဒီသဒၢသုးမုၢ်ဒိၣ်နီၤ, ဒီးဘျံးကီၢ်ရ့ၣ်သုးရ့ၣ်ခံ အသုးဒ့တၢနီၤ, တနီသရံၣ် ပကဖ ဒီးဘျံးကီၢ်ရ့ၣ် ပကဖ ပာ်ဖှိၣ်မၤသကိးဝဲဒၣ် အိၣ်ဒၣ်န့ၣ် လၢမဟာမိတ်အင်အားစုဂီၢ်န့ၣ် မ့ၢ်လၢ KTLA သုးပာ်ဖှိၣ်သ့ၣ်တဖၣ်မးနီၤ, ပာ်ဖှိၣ်မၤသကိးဝဲဒၣ်န့ၣ် ခဲအံၤမၤဆူၣ်ထီၣ်ဝဲဒၣ်တၢ်ဒုး အဝဲဒၣ် မၤ ဖီစီမးနီၤ, ခီလၢဖီစီန့ၣ် ခဲအံၤမၤရဲၣ်ကျဲၤထီၣ်ဝဲဒၣ်တၢ်ဒုး မၤဆူၣ်ထီၣ်တၢ်ဒုးအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးန့ၣ် ကဲထီၣ်သးတဘျုးသီလံနီၤ, တၢ်ကစီၣ်ပာ်ဖျါတထံၣ်ဘၣ် အဝဲဒၣ်ဖီၣ်လီၤဝဲတနံၤညါအံၤနီၤ. မ့ၢ်ဝဲဒၣ်ကစီၣ်လၢအမုာ်လီၤနီၤ, KTLA နာ်က့ဒီးကဘၣ်ဒုးထီၣ်ယဲနီၤ, မ့တမ့ၢ်ဒီးပကတဲဆါဒီးနီၤ အဝဲ မ့မ့ၢ်လၢ KNLA လဲၤထီၣ်သ့ဝဲစခါန့ၣ်တဖျၢၣ်မးနီၤ, ခီပညီထီၣ်သ့စခါန့ၣ် သုးခိၣ်အဲၣ်ခွံတဲလီၤန့ၣ် လၢ line ပူၤန့ၣ် ထံၣ်ဘၣ်ယဲနီၤ, တဲဝဲဒၣ် အဝဲသ့ၣ်န့ၣ် အဝဲသ့ၣ်န့ၣ် တၢ်မ့ၢ်ညီလၢကလဲၤထီၣ်ဒုးယဲမး ဘၣ်ဆၣ်န့ၣ်လဲၤတိဝဲတပၢၢ်နီၤ, မ့ၢ်ဝဲလၢသုးရ့ၣ် 12 အလီၢ်ကဝီၤန့ၣ် သုးခိၣ်မူဝဲသ့ၣ်န့ၣ် အဝဲသ့ၣ်ဂီၤဒီး တဒူၣ်ဒီးဒူၣ်တဘၣ်လိာ်သးနီၤ, အနီၢ်နီၢ်န့ၣ် ကဘၣ်ပာ်ဖှိၣ်မၤသကိးတပူၤဃီလီၤမးနီၤ. အဝဲသုးခိၣ်အဲၣ်ခွံအီၤန့ၣ် တဲဝဲဒၣ်န့ၣ် ကနၣ်တထံၣ်လံ တဲဝဲဒၣ် ပမ့ၢ်ပာ်ဖှိၣ်မၤသကိးလၢဒုးဒီးန့ၣ် အဝဲဒၣ်ကဘၣ်ကၤထီၣ်ဝဲဒၣ် KNLA ဆ့ကၤမးနီၤ, မ့ၢ်ကၤ KTLA ဆ့ကၤန့ၣ် တန့ၢ်ဘၣ်န့ၣ်အဃိန့ၣ် သးဝဲသ့ၣ်ခီန့ၣ် သးတအဲၣ်ဒိးကၤထီၣ် ထီထီၣ် base လၢအဝဲဒၣ် KNLA မးနီၤ, သးက base န့ၣ် ကမ့ၢ် KTLA လီၤ. ကန့ၣ်အဃိန့ၣ် ပာ်ဖှိၣ်မၤသကိးလၢဒုးတသ့ဘၣ်မးနီၤ အဝဲတဲယၤန့ၣ်နီၤ. အခီပညီ မ့ၢ်မၤလၢ KTLA ဝဲ KTLA အမံၤဒိၣ်ထီၣ်ယၤန့ၣ်ဃီနီၤ. ကန့ၣ်အဃိန့ၣ် ပှၤလဲၤထီၣ်ဝဲဒၣ်န့ၣ် မ့ၢ်လၢ KNLA နီၤ သုးခိၣ်မူဂ့ၤဒီးသုးခိၣ် ပိာ်ကၠါမးမးနီၤ. ပိာ်ကၠါမးန့ၣ် အလီၤလၢ line လီၤလၢတၢ်ကစီၣ်န့ၣ် ပထံၣ်ဘၣ်မးနီၤ. အဂ့ၤလီၤမးနီၤ. မ့ၢ်အဝဲဒၣ် ဒုၣ်ဒါဒီး ပဒုးန့ၢ်က့ၤပထံပကီၢ်န့ၣ် တၢ်မၤလၢဒုၣ်ဒါသုးမီၤစိရိၤန့ၣ် ပဒုးအီၤန့ၣ် မ့ၢ်ဝဲဒၣ်အဂ့ၤလီၤနီၤ. ပကဒဲကဒဲ ပမ့ၢ်နၢ်ပၢၢ်လိာ်သးနီၤ တဘၣ်သုတဲဆါတဲ အဲၣ်တဲသီလိာ်သးရ့မးနီၤ အဲၣ်ဒိးတဲပၠးယၤန့ၣ်လီၤနီၤ. တၢ်ကစီၣ်န့ၣ် အိၣ်ပှဲၤလီၤတခါနီၤ. ဒီးယကစးတဲဘၣ်ဝဲဒၣ်လၢ သုးက့ဃုလီၤနီၤ. သုးက့သၢဝံၤလံ သုးက့လွံၢ် သုးက့လွံၢ် သုးက့ဃုနီၤ. သုးက့ဃုကကိးတရံးခါဒံး တၢ်ဒုးဆူၣ်တပှၢ်တၢ်လီၤနီၤ. တၢ်ကစီၣ်န့ၣ် ပှၤတဲလၢကလံၤကျါအိၣ်က့နီၤ ပှၤ post လီၤအိၣ်က့ အကတဲဘၣ်ဖဲမဟါ ပှၤသူၣ်ဘီၣ်သုးကျိၤထံရူၢ်လီၤတၢ်ကစီၣ်န့ၣ် အဝဲဒၣ် ဒုၣ်ဒါသုးမီၤစိရိၤန့ၣ် တၢ်သံအါမးနီၤ. သံအါဘၣ်ဆၣ်န့ၣ် ခါန့ၣ် ပာ်ဖျါဝဲဒၣ်သံဝဲဒၣ်အဂၤ 10 နၤဘၣ်ဖဲနီၤ. အတၢ်ကစီၣ်တနီၤန့ၣ် တဲဝဲလၢ 12 ဂၤအိၣ်က့ဒီး ထဲ ပှၤသူၣ်ဘီၣ်သုးကျိၤမၤလဲၤထီၣ်သ့ဝဲဒၣ် ထီၣ်သ့ဝဲလၢနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤ အိၣ်ဆီလီၤသးဖဲဝဲဒၣ် ကၠိမး တီခိၣ်သးကၠိနီၤ အလကန့ၣ်နီၤ တီခိၣ်သးကၠိနီၣ်ဂံၢ်ခံ ဖဲ အဝဲဒၣ်ကစၢၢ်ဒီခိၣ်ကျဲ ကျဲတိၢ်ဖိတၢ်တတီၤန့ၣ် ပလဲၤနုာ်လီၤခးဝဲန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံဝဲအဂၤ 10 ဘျဲၣ်မးနီၤ. တုၤဘျီန့ၣ် ဒုၣ်ဒါသုးမီၤစိရိၤန့ၣ် ပှၤခးဘျီန့ၣ် ဂုၤလီၢ်ခံဘျီ ကနံၣ်လီၤန့ၣ် ဒွဲၣ်အူပသံပှၤဟံၣ်ပှၤဃီန့ၣ် တစှၤဘၣ် အိၣ်ဖျဲၣ်လၢကယၤညါမးန့ၣ်နီၤ. ဒီးလၢဒွဲၣ်အူန့ၣ် ကအူယံၤလၢကဘီယူၤဟဲခးလီၤတၢ်န့ၣ် ကအူအီၤယံၤမးနီၤ. မဟါတနံၤန့ၣ် ဒုၣ်ဒါသုးမီၤစိရိၤခးလီၤတၢ် ဒီနံၤကျၢၤနီၤ အကဘီယူၤန့ၣ် ဟဲတၢၤလီၤမ့ၣ်ပိၢ်က့ၤ တဘျီန့ၣ် ဒုၣ်ဒါသုးမီၤစိရိၤအိၣ်ဖဲန့ၣ်သ့ၣ်တဖၣ်န့ၣ် ခးကၠိဃီကျိဖးဒိၣ် လၢခူလၢဝ့ၢ်ပူၤန့ၣ် တဲဒၣ်ခူဝ့ၢ်န့ၣ် ကမၤဝဲလၢတၢ်ဟးဂီၤခဲလၢာ်လီၤမးနီၤ. အဝဲန့ၣ်ဘျီန့ၣ် ဘၣ်သ့ၣ်ညါလၢအူအီၣ်ကျါဃ့လီၤကလဲဝ့ၢ်ဒီဖျၢၣ်လီၤနီၤ. အဝဲန့ၣ် ယတဲထိၣ်က့ၤဖဲန့ၣ်တစဲးဘျီ ယကတဲဒၣ်လၢ ခဲအံၤန့ၣ် တၢ်ကစီၣ်န့ၣ် ဟးထီၣ်လၢဒုၣ်ဒါသုးမီၤစိရိၤန့ၣ် အသုးစ့ၢ်ကီးဟဲထီၣ်နီၤ. ဟဲထီၣ်လၢဖၣ်တပၤန့ၣ်လီၤ. ဒီးစ့ၢ်ကီးဟဲထီၣ်ကျါန့ၣ် ဘၣ်ဒီး BGF န့ၣ် တပၣ်ဃုာ်လၢၤဘၣ်နီၤ. ဘၣ်တၢ်ကစီၣ်ဟးလံမး BGF န့ၣ် အဝဲတပိၢ်လိၣ်မၤသကိးတၢ်ဒီး ပိၢ်လိၣ်ခံဒီးဝဲဒၣ်ဒုၣ်ဒါသုးမီၤစိရိၤဘၣ်နီၤ. တဲဝဲတၢ်ဒုးကဲထီၣ်ဝဲဆူလၢကီးတရံးဝ့ၢ်အကိာ်ပူၤန့ၣ် ခဲဒုၣ်ဒါသုးမီၤစိရိၤန့ၣ် မၤအါထီၣ်ဝဲအဂံၢ်အဘါနီၤ. အသုးကျိၤန့ၣ်ဟဲထီၣ်ဝဲမးနီၤ. ဒီးခးလီၤဝဲဒၣ်ကျိဖးဒိၣ်န့ၣ် အါဂီၢ်ဆၢတတဲာ်ဘၣ်နီၤ. တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ်ကီးတရံးဝ့ၢ်အကိာ်ပူၤန့ၣ် ခဲဒုၣ်ဒါသုးမီၤစိရိၤပဝဲတၢ်ပၢၢ်ဆၢကရူၢ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်နီၤ. ဖဲတနံၤညါလါ January 26 သီနာ်က့န့ၣ် ဒုၣ်ဒါသုးမီၤစိရိၤတကပၤန့ၣ် အသုးစ့ၢ်ကီးန့ၣ် အသုးကျိၤဟဲထီၣ်ဝဲဒၣ်ကါခိၣ် 10 ဘျဲၣ်ဒၣ် အဂံၢ်အဘါအိၣ်ဝဲဒၣ်ပှဲၤထးလီၤနီၤ. တဘျီန့ၣ် ဒုၣ်ဒါသုးမီၤစိရိၤန့ၣ် ခးကၠိဝဲကျိဖးဒိၣ်ဒီတနံၤကျၢၤဆၢတတဲာ်ဘၣ်အိၣ်ဝဲဒၣ်န့ၣ်လီၤနီၤ. ဖဲတဂီၤညါအံၤ 8 နၣ်ရံၣ်အဃိဃၢၤနီၤ ဒုၣ်ဒါသုးမီၤစိရိၤန့ၣ် ကါန့ၣ် ဟဲထီၣ်ဝဲဒၣ်လၢကီးတရံးတပၤန့ၣ် အိၣ်ဝဲလၢအ့ၣ်ဒူၣ်နီၤ. အ့ၣ်ဒူၣ်န့ၣ် ဖဲဝဲဒၣ်ဖးအါ အ့ၣ်ဒူၣ်န့ၣ် တတုၤသးမညါဒံးဘၣ်နီၤနီၤ. အိၣ်လၢဖးအါဟဲလၢသးမညါဒံး ဖးအါန့ၣ်သးမညါအဘၢၣ်စၢၤဝဲဒၣ်သဝီန့ၣ် ကိးလၢအ့ၣ်ဒူၣ်သဝီဖျၢၣ်န့ၣ် တၢ်အိၣ်ဖဲန့ၣ် ဟဲထီၣ်ဝဲဒၣ်လၢကီးတရံးအိၣ်တပၤလီၤနီၤ. ဟဲထီၣ်ဝဲသုးအဂံၢ်အဘါန့ၣ် ပှဲၤထးလီၤနီၤ. ဟဲထီၣ်ဝဲကါခိၣ် 10 ဘျဲၣ်ဒၣ် ပှၤလၢအထံၣ်ဝဲလၢအမဲာ်န့ၣ် စံးဝဲဒၣ်န့ၣ် ပှၤလၢကါကိာ်ပူၤန့ၣ် ပှၤဒိးဝဲဒၣ်ပှဲၤထးမးနီၤ. တၢ်လၢဆီၣ်ဘ့ကါန့ၣ် ဖီကါန့ၣ် ကါတခိၣ်ဒီးမ့ၢ်ဒိပှဲၤထးန့ၣ် ဘၣ်သ့ၣ်ညါအဂၤ 10 ဘျဲၣ် 20 လံန့ၣ်ယါနီၤ. ကန့ၣ်အဃိန့ၣ် ကါခိၣ်ထံၣ်လၢ 200 300 န့ၣ်ယါနီၢ်ကနီၣ်ဒွးနီၤ. ကန့ၣ်အဃိန့ၣ် တၢ်ဟဲထီၣ်ဝဲလၢ ကီၢ်ကရ့ၣ်တကပၤအံၤလီၤနီၤ. အဝဲဒၣ်ကါန့ၣ် တလၢထီၣ်ဝဲလၢအ့ဒူၣ်လံမးနီၤ. တၢ်ဟဲလၢအ့ဒူၣ်တကပၤနီၤနီၤ တအိၣ်လၢအ့ဒူၣ်ဘၣ်န့ၣ် ဒုၣ်ဒါသုးမီၤစိရိၤန့ၣ် ကအိၣ်လၢဖးအါလီၤမးနီၤ အိၣ်လၢဝဲဒၣ် တၢ်မၤပူၤန့ၣ် တၢ်မၤန့ၢ်န့ၢ် တၢ်မၤန့ၢ်တၢ်ပူၤန့ၣ် ဟဲထီၣ်ဝဲန့ၣ် ပှၤထံၣ်ဝဲဖံဝဲဒၣ်အ့ဒူၣ်မး ယန့ၣ်အဃိန့ၣ် ပှၤတဝီဖိထံၣ်ဝဲအသိးန့ၣ် တဲပၠးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤဟဲမၤထီၣ်ဝဲအဂံၢ်အဘါန့ၣ်ဒၣ် ခါအံၤတၢ်လဲၤထီၣ်န့ၣ် ကတုၤဖဲလဲၣ်န့ၣ် ပှၤတသ့ၣ်ညါလီၤတံၢ်ဒံးဘၣ်နီၤ. တဲဝဲ ဖဲတၢ်ကစီၣ်ကွဲးဆၢန့ၣ် နာ်က့တၢ်ကစီၣ်တုၤလၢခါဒီး ဟဲတုၤလၢကီၢ်တရံးလၢယဲနီၤ. တၢ်ပၢၢ်ဆၢမ့ၢ်တခးနီတပူၤလၢၤဘၣ်ဒီး ဒီးပှၤတနံၣ်လီၤခးနီၤ နီၢ်နီၢ်န့ၣ် ကဘၣ်အိၣ်ခိးဒီးစ့ၢ်ကီးန့ၣ် ဒုးတၢ်န့ၣ် ပှၤကအိၣ်ခိးစ့ၢ်ကီးတဖုန့ၣ် သိၣ်ပာ်သိၣ်ပာ်မၤန့ၣ် ကရ့ၣ်နံၤကီၢ်စဲၣ်ဒၣ် ဒုၣ်ဒါသုးမီၤစိရိၤသုးကျိၤစ့ၢ်ကီးဟဲတန့ၢ်နီတပူၤလၢၤနီၤ. ကန့ၣ်အဃိဒီး ပှၤထီၣ်သ့န့ၢ်ဝဲတခါတခါတခါနီၤ. ဖဲတမူဂီၤယတဲပၠးန့ၣ် ထီၣ်သ့ဝဲဖဲမိၢ် sorry မ့ၢ်ဝဲ မိၢ်ခံနီၤ. မိၢ်ခံန့ၣ် ပှၤထီၣ်သ့န့ၢ် မိၢ်ခံမ့ၢ်တကးဘၣ် အသုးကလၢၤလၢအိၣ်အဃိဃဲသ့ၣ်တဖၣ်န့ၣ် တၢ်ဟးထီၣ်ကွံာ်န့ၣ် ချီးကွံာ်သးကၠီလံ က့ၤအိၣ်ဖှိၣ်ကဒီးလၢန့ၣ်လီၤ လၢဟု လွဲၢ်ကီးလီၤနီၤ. နာ်က့တၢ်အိၣ်ဒံးဖးကၠီန့ၣ်ဒံး တန့ၢ်ဒံးဘၣ်ဘၣ်နီၤ တၢ်ကစီၣ်တရၤလီၤတအိၣ်ဒံးဘၣ်နီၤ. ကန့ၣ်အဃိန့ၣ် ပဝဲဒၣ်ပှၤခးထံၣ်ဂၤန့ၣ် ပှၤအိၣ်ခိးဘၣ်ဒီးစ့ၢ်ကီး အသုးကျိၤဟဲတန့ၢ်န့ၣ် အန့ၣ်နီၢ်နီၢ်န့ၣ် နကဘၣ်အိၣ်ခိးဒီးသုးကျိၤယဲမးနီၤ သုးခိၣ်အဲၣ်စ့ဝါလၢကဖဲလဲၣ်နီၤ သုးခိၣ်အဲၣ်စ့ဝါန့ၣ် မ့ၢ်သနာ်နုာ်လီၤ ဒုးလၢကီၢ်တရံးဘၣ်ဒီး ကဘၣ်အိၣ်ခိးဝဲဒၣ်န့ၣ် ဟဲထီၣ်ကျဲန့ၣ်ဘၣ်န့ၣ် ဟဲဖျါဝဲလၢကၠဲးဒိကၠိဒိလၢန့ၣ်ဘၣ်န့ၣ်နီၤ. ကန့ၣ်အဃိန့ၣ် ဟဲထီၣ်ဖဲန့ၣ် နဘၣ်အိၣ်ခိးလၢစ့ၢ်ကီး နဘၣ်အိၣ်ခိးလၢကျဲနီၤ ခိးခးအိၣ်ခိးယွၤန့ၣ်မ့ၢ်ပှၤ ဖဲနမၤသ့မးနီၤ တဲဝဲဒၣ် ဒုၣ်ဒါသုးမီၤစိရိၤအဂံၢ်အဘါဟဲထီၣ်ဝဲသုးကါသ့ၣ်တဖၣ်မးနီၤ. တၢ်ကလဲၤတုၤဖဲလဲၣ်န့ၣ် တသ့ၣ်ညါဒံးဘၣ်. နာ်က့န့ၣ် တၢ်မ့ၢ်တလဲၤတချုးလဲၤတုၤလၢကီၢ်တရံးဘၣ်ဒီး တကနၣ်ဟူအသီၣ်တခီနီၤ ခီပညီပအိၣ်ခိးခိၣ်ကိးန့ၣ်နီၤ. အတၢ်မ့ၢ်လဲၤတုၤလၢကီၢ်ကရံး တချုးတုၤကီၢ်ရံးဘၣ်န့ၣ် ကျိဒုးကပိၢ်သီၣ်တခီနီၤ. ကန့ၣ်အဃိန့ၣ် ပတၢ်ပၢဆှၢကရူၢ်ကရၢတဂၤစံးဝဲအသိး တဲပၠးဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအစ့ၢ်ကီးသုးသ့ၣ်တဖၣ်န့ၣ် ဟဲထီၣ်ဝဲဒၣ်အခါန့ၣ် လဲၤတုၤဝဲဖဲလဲၣ်န့ၣ် မ့ၢ်လဲၤတုၤဝဲတပူၤပူၤဒုးဒီးသးကလုၢ် အဝဲဒၣ်ကျိကပိၢ်သီၣ်လီၤမးနီၤ. ဒီးတကးဒံးဘၣ်ဖဲကီၢ်တရံးဝ့ၢ်နီၤ ဒုၣ်ဒါသုးမီၤစိရိၤအသုးကျိၤလၢဟဲနုာ်လီၤဝဲဒၣ် ခဲခါအံၤမးနီၤ တၢ်န့ၣ်ကမ့ၢ်လၢအကးတဒူၣ်နီၤ အိၣ်ဝဲဒၣ်ဖဲကၠိဒိအဝ့ၢ်ဒၣ် ဖဲကၠဲတိၣ်န့ၣ် ဟဲတုၤဝဲဖဲန့ၣ် ဟဲတုၤဝဲဖဲတဒူၣ်နီၤ ဟဲနုာ်လီၤဝဲဒၣ်ဆ့လံ အဝဲဒၣ်ခီၣ်သုးရ့ၣ် ခလရ 545 အသုးကလၢၤကိးပူၤန့ၣ် နုာ်လီၤဝဲဖဲန့ၣ်အိၣ်တဒူၣ် ပှၤထံၣ်ဝဲလၢအမဲာ်သ့ၣ်တဖၣ်စံးဝဲအသိးသ့ၣ်ညါမးလီၤနီၤ. ပှၤနုာ်လီၤဖဲတဒူၣ်န့ၣ်ခါန့ၣ် အဝဲဒၣ်ဖဲကီၢ်တရံးအဝ့ၢ်န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်ဝဲဒၣ်လၢ ခီၣ်ချ့သုးရ့ၣ် ခမရ န့ၣ် 23 ဝး ဒီး ခမရ 23 တၢ ဒီး ခမရ 97 နီၤ သုးသ့ၣ်တဖၣ်န့ၣ် အသုးကလၢၤကိးပူၤန့ၣ် အိၣ်ဝဲဒၣ်ကျိဖးဒိၣ်မးနီၤ. ကန့ၣ်အဃိဒီးကျိဖးဒိၣ်သ့ၣ်တဖၣ်န့ၣ် ခးလီၤဝဲဒၣ်လၢကီၢ်တရံးဝ့ၢ်ပူၤန့ၣ် အဆၢတတဲာ်ဘၣ်နီၤ. အိၣ်ဝဲဒၣ်န့ၣ် ဝ့ၢ်လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢကီၢ်တရံး တၢ်အိၣ်သးနီၤ ကီၢ်တရံးခါန့ၣ် တၢ်အိၣ်သးန့ၣ် ပှၤထီၣ်သ့ဒီးတန့ၢ်ဘၣ် ဒုၣ်ဒါသုးမီၤစိရိၤန့ၣ် ဟဲမၤအါထီၣ်ဒီးဂံၢ်ဘါ ဟဲထီၣ်ဝဲဒၣ်ကါခိၣ် 10 ဘျဲၣ်ဒီး အဂၤ 300 ဒီးလီၤတံၢ်ကျးလံနီၤ. အဝဲအိၣ်ဖဲလဲၣ်ဟဲန့ၣ် သုးနီၣ်ဂံၢ်နီၣ်ဒွးအိၣ်ဒံးဧါတဲ နကဟးထၢန့ၢ်ဝဲဒ်သိးလၢတၢ်ကစီၣ်ပာ်ဖျါန့ၣ် ကဟးထၢန့ၢ်ဝဲလၢ engineer တၢ်လၢဝဲဒၣ် ယဲ ပျူစောထီးသ့ၣ်တဖၣ်န့ၣ်နီၤ ဒီးပျူစောထီးသ့ၣ်တဖၣ်န့ၣ် ကပာ်ဖှိၣ်ဝဲဒၣ်ကဟဲထီၣ်ဝဲကနၤယဲနီၤ ထဲအသုးနီၣ်ဂံၢ်နီၣ်ဒွးဒီး 300 ဘျဲၣ်ဒ် အိၣ်လၢပျၢၤလဲၣ်နီၤ. ဖဲအဘူးဒ်ဖဲန့ၣ် တမ့ၢ်ကဟဲဒီးလၢနပၤနီၤ ကဟဲလီၤဒီးလၢယိၤဒိၣ်ကီၢ်မၤထဲဝဲတန့ၢ်နီၤ. အဝဲဒၣ်ဒုၣ်ဒါသုးမီၤစိရိၤန့ၣ် မၤသးဒ်န့ၣ် အသုးကလၢၤလၢအဒိ ပှၤထီၣ်သ့ဒၣ်န့ၢ်ဘျီန့ၣ် အဝဲမ့ၢ်ချိးကွံာ်အသးလီၤ အသုးသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်အသးန့ၣ် နီၣ်ဂံၢ်အါထီၣ်နီၤ. အလီၢ်ကဝီၤလၢနကျါဒီးတၢ်အံၣ်လီၤ အတၢ်အံၣ်လီၤဘၣ်ဆၣ်နာ်က့ ဟဲက့ၤချိး ဟဲက့ၤပာ်ဖှိၣ်မၤသကိးကဒါ ဟဲက့ၤချိးက့ၤအသးတပူၤဃီန့ၣ် အနီၣ်ဂံၢ်န့ၣ်အါထီၣ်နီၤ. ဒီးဝဲဒၣ်လၢကညီကီၢ်စဲၣ်ပှၤဒီး ပတမၤဖးဒိၣ်နီတထံၣ်လဲၣ်နီၤ. ဒီးလၢထးခီတဝၤပှၤဟူးထီၣ် ပှၤယါအီၤဒီး ဝ့ၢ်တဖျၢၣ်ဖျၢၣ်တဖျၢၣ်ဖျၢၣ်ပှၤသ့န့ၣ်နီၤ. လၢစံၣ်စဲးန့ၣ် တၢ်လၢစံၣ်စဲးလီၢ်ကဝီၤန့ၣ် အကဲဒီးယိၤဒိၣ်ကလံၤထံးဘၣ်နီၤ. ကလံၤထံးဘၣ်န့ၣ် ပှၤထီၣ်သ့န့ၢ်ဝ့ၢ်တဖျၢၣ်န့ၣ် ခဲပှၤဆ့ၣ်နီၤန့ၣ်မးနီၤ. အန့ၣ်လၢ PNLO ဒီး PNLA နီၤ ပအိၣ်သုးနီၤ. တဲပအိၣ်သုးတဖုန့ၣ် အဝဲစဲးအခံတုၤလၢသုးက့တၢညါကဲနီၤ သထူနီၤ. ပအိၣ်ဖဲန့ၣ်အိၣ်တဖုကမးနီၤ လၢအဝဲဒၣ်ပနီၣ်ဘၣ်မးနီၤ. အဝဲဒၣ် ခၣ်ဒီ ခၣ်ဒီဝဲဒၣ်ခိၣ် တီခိၣ်ရိၣ်မဲအိၣ်ဖဲသထူန့ၣ် ပှၤတဖုဃီလီၤ ပှၤတဒူၣ်ဃီမးနီၤ အဝဲဖီၣ်ဝဲပျံၤမးနီၤ တီခိၣ်ရိၣ်မဲ တၢ်မၤစၢၤန့ၣ် ဟဲလၢန့ၣ်လီၤနီၤ. တၢ်န့ၣ်အဃိန့ၣ် အိၣ်ဖဲန့ၣ်တဖုနာ်က့န့ၣ် ဘၣ်ဒီးအစုကဝဲၤကဂ့ၤက့နီၤ. အဝဲသတၢ်စုကဝဲၤန့ၣ် အ့ၣ်ခံလဲလဲလီၤနီၤ. ဒီးတၢ်ကစီၣ်တခါအံၤပာ်ဖျါဝဲဒၣ်အိၣ်ပှဲၤလီၤနီၤ. ဘၣ်ဃးလၢကီၢ်ရ့ၣ်တၢ်ကစီၣ်န့ၣ် အဝဲဒၣ် ဒုၣ်ဒါသုးမီၤစိရိၤမၤဆူၣ်ထီၣ်အသုးဂံၢ်ဘါနီၤ အသုးကျိၤဟဲနုာ်လီၤဒီးဟဲထီၣ်ကါခိၣ် 10 ဘျဲၣ် မ့ၢ်ဟဲတုၤလၢတတုၤဘၣ် မ့ၢ်ဟဲပှၤကယါလၢကျဲမး ကွၢ်ထီၣ်ခဲမုၢ်ဆ့ၣ်န့ၣ် တၢ်ကစီၣ်ကပာ်ဖျါဒ်လဲၣ် မၤတဘၣ်သုးခိၣ်အဲၣ်စ့ဝါမုၢ်ခိၣ်ဝါလၢကျဲတီၤယဲဒီး ယံာ်အဝဲဒီး ကါခိၣ် 10 လီၤဒီး နခးမူနီၢ်တကျၢၢ်ကၠီန့ၣ် အနီၢ်နဘၣ်ဟူဘၣ်ဂဲၤန့ၣ် တၢ်မ့ၢ်သ့တၢ်ပှၢ်န့ၣ် ဘၣ်န့ၢ်လၢဝ့ၢ်ပူၤ တန့ၢ်ဝ့ၢ်ပူၤန့ၣ် အိၣ်လၢ ဝ့ၢ်ဒီးဝဲဒၣ်ပှၢ်အဆၢယါလီၤဒီး တချုးတၢ်ခံဘၣ်နီၤ ဒ်သိးပှၤမၤန့ၣ် ပှၤန့ၢ်လၢဝ့ၢ်ပူၤပူၤပူၤလီၤနီၤ ဒီးတဟါညါတၢ်ကစီၣ်န့ၣ် အိၣ်ဝဲဒၣ်ပှဲၤလီၤနီၤ တၢ်ကစီၣ်န့ၣ်အိၣ်ဒံးနီၤ တတဲလၢအထီသလဲ အဝဲလၢတၢ်ကစီၣ်ဘၣ်ဃးလၢ ကချ့ၣ်န့ၣ်ကထီၣ်သ့ဒီးစခါန့ၣ်တဖျၢၣ်နီၤ တၢ်ကစီၣ်ပာ်ဖျါအိၣ်မးနီၤ တၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ စံးဘျုးဘၣ်မိၢ်ပၢ်သရၣ်သမါလၢ ကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.